အိၣ်ဖျဲၣ်အပူၤ မုၢ်ထီၣ်စီၤပၤတဂၤ ကစၢ်ယ့ၣ်ၡူးအိၣ်ဖျဲၣ်ဝဲလၢဘ့းဒလ့ဃ့ၣ်အပူၤ လၢကီၢ်ယူဒၤလီၤ. ပှၤမၢကူတဖၣ်လၢအအိၣ်လၢမုၢ်ထီၣ်တခီ နၢ်ဟူလၢခရံာ်အိၣ်ဖျဲၣ်အဂ့ၢ်ဒီး ဟဲဝဲဆူယရူၤၡလ့ၣ် ဒ်သိးအကဟဲထံၣ်ဘၣ်ယ့ၣ်ၡူးလီၤ. အဝဲသ့ၣ်တဖၣ်လဲၤဆူစီၤပၤအအိၣ်, ဒီးသံကွၢ်စီၤပၤလၢဖိသၣ်လၢအအိၣ်ဖျဲၣ်ထီၣ်သီ အိၣ်ဖဲလဲၣ်အဂ့ၢ်လီၤ. အဝဲသ့ၣ်တဲဝဲဒၣ်လၢ ဖိသၣ်လၢအအိၣ်ဖျဲၣ်ထီၣ်အံၤ ကကဲထီၣ်ယူဒၤအစီၤပၤလီၤ. အဝဲသ့ၣ်သ့ၣ်ညါဝဲတၢ်ဂ့ၢ်အံၤခီဖျိ အထံၣ်ဘၣ်စၢ်တဖျၢၣ်လၢမုၢ်ထီၣ်ဒီး ထိၣ်ဒွးဝဲလၢအဂ့ၢ်အဃိလီၤ. အဃိ အဝဲသ့ၣ်ဟဲ ဒ်သိးကဘူၣ်ထီၣ်ဘါထီၣ်ဖိသၣ်အဂီၢ်လီၤ. ဖဲစီၤပၤဟ့ရိာ်နၢ်ဟူဝဲတၢ်ဂ့ၢ်အံၤဒီး အသူၣ်ကိၢ်အသးဂီၤဒိၣ်မးလီၤ. ဘၣ်ယိၣ်ဝဲလၢပှၤကဟံးန့ၢ်အလီၢ်အဃိလီၤ. အဃိ အဝဲသံကွၢ်ဝဲအပှၤကူၣ်ဘၣ်ကူၣ်သ့တဖၣ် လၢဖိသၣ်လၢအအိၣ်ဖျဲၣ်ထီၣ်အဂ့ၢ်လီၤ. အဝဲသ့ၣ်တဲအီၤလၢဖိသၣ်အံၤ အိၣ်ဖျဲၣ်လၢဘ့းဒလ့ဃ့ၣ်အပူၤ လၢကီၢ်ယူဒၤလီၤ. ဖဲစီၤပၤဟ့ရိာ်နၢ်ဟူတၢ်အံၤဒီး, ကိးဝဲအပှၤမၢကူတဖၣ်ကစုဒု, ဒီးသံကွၢ်စၢ်တဖျၢၣ်လၢအဝဲသ့ၣ်ထံၣ်ဒီးထိၣ်ဒွးဝဲအဂ့ၢ်လီၤ. ဒီးလၢအဝဲသ့ၣ်လဲၤဆူဘ့းဒလ့ဃ့ၣ်, ဒီးမ့ၢ်ထံၣ်ဖိသၣ်ဒီး မၢအဟဲက့ၤတဲအီၤလီၤ. စၢ်တဖျၢၣ်လၢပှၤမၢကူသၢဂၤထံၣ်ဝဲန့ၣ် ဆှၢအဝဲသ့ၣ်လၢတၢ်မဲာ်ညါ တုၤလၢဖိသၣ်အိၣ်ဖျဲၣ်အလီၢ်ဒီး အိၣ်ကတီၢ်ဝဲလီၤ. အဝဲသ့ၣ်အသးခုဒိၣ်ဒိၣ်ကလဲာ်လီၤ. ဖဲအဝဲသ့ၣ်လဲၤနုာ်ဆူဟံၣ်ပူၤအခါ, ထံၣ်ဘၣ်ဖိသၣ်အိၣ်ဒီးအမုၣ်နီၢ်မၤရံလီၤ. အဝဲသ့ၣ်ဘူၣ်ထီၣ်ဘါထီၣ်ဖိသၣ်န့ၣ်လီၤ. ဒီးတၢ်လုၢ်ဒိၣ်ပှ့ၤဒိၣ်တဖၣ်လၢအဝဲသ့ၣ်ဟဲစိာ်ဝဲန့ၣ် မၤဘူၣ်လီၤဆူဖိသၣ်အအူလီၤ. မ့ၢ်ထူ, လီၢ်ဘၣ်, ဒီးမူရၤတဖၣ်လီၤ. ဒီးအဝဲသ့ၣ်မံမီၢ်တၢ် ဒ်သိးအသုတက့ၤတဲစီၤပၤဟ့ရိာ်လၢဖိသၣ်အဂ့ၢ်အဃိ, အဝဲသ့ၣ်က့ၤဆူအဟံၣ်လၢကျဲအဂၤတဘိလီၤ. တၢ်ဂ့ၢ်အံၤ ဖျါဖဲလံာ်မးသဲအဆၢဒိၣ် 2 အဆၢဖိ 1 တုၤလၢ 12 လီၤ.